talk about Bridge 4, okay မ့ၢ်နီၤ, Bridge 4 ဒုး ခဲခဲအံၤဒုးန့ၣ်ဒီး အဃိန့ၣ် တၢ်ကတိၤတဲဝဲဒၣ် ပထဲးဆီဆူၣ်အံၤမးန့ၣ် မ့ၢ်နီၤ, ပကဒိသံအီၤမ့ၢ်ဟီန့ၣ် မၤသးဒ်လဲၣ်မ့ၢ်နီၤ, သုကထံၣ်လံမ့ၢ်နီၤ, တၢ်ဆဲးဆီဆူၣ်န့ၣ် မၤသးဒ်လဲၣ်နီၤ, တၢ်ခွဲးတလဲဒီးတၢ်မ့ၢ်နီၤ, တၢ်ခွဲးကလဲဒီးတၢ်, အဃိန့ၣ် တၢ်လၢတၢ်ခွဲးကလဲဒီးန့ၣ် နခွဲးကလဲဒီးနဲသ့နီၤ, ပှၤကခွဲးကလဲ အကစၢ်ဒၣ်ဝဲအခံဒီးဝဲသ့မ့ၢ်နီၤ, အဃိန့ၣ် ဒီသန့ၤထီၣ်တၢ်လီၤ. နာ်သက့န့ၣ် ဒ်သိး တၢ်တဲဝဲဒၣ်တၢ်ခွဲးဆီဆူၣ်အသိးန့ၣ်မ့ၢ်နီၤ, တၢ်ထဲးကဆီဆူၣ်အသိးန့ၣ် ဘၣ်ထဲးလံဧါ, ခီမံၤတဖျၢၣ်မ့ၢ်နီၤ, ခီမံၤတဖျၢၣ်နီၤ, အမီထိၣ် forklift truck မ့ၢ်ဂ့ၤ trailer မ့ၢ်ဂ့ၤ မ့ၢ်နီၤ, ဘၣ်ဒိဘၣ်ထံးတဘျုးခိၣ်ညါမ့ၢ်နီၤ, ယဆိကမိၣ်ဒုး company န့ၣ် မ့မ့ၢ်တၢ်ဖံးတၢ်မၤလီၤဒုး ကဘၣ်ဒိဖးဆါညါနီၤ, နာ်က့န့ၣ်ဒီး ပမ့ၢ်တဲလဲၣ် sorry လီၤနီၤ, ဒီးမနုၤဃိလဲၣ်န့ၣ် ပမၤတဘၣ်ကဘၣ်, တၢ်လီၢ်တၢ်ကျဲထံလီၢ်ကီၢ်ပူၤတၢ်အိၣ်သးဝဲန့ၣ်နီၤ, တမ့ၢ်လၢ တၢ်ဃုအီၣ်ဃုအီ မၤန့ၢ်ဘူၣ်မၤန့ၢ်တီၤ လၢပှၤဘၣ်ကီဘၣ်ခဲ တၢ်နးတၢ်ဖှီၣ်အလီၢ်ဘၣ်နီၤ, ခီပညီန့ၣ် ပှၤဘၣ်ကီဘၣ်ခဲတၢ်နးတၢ်ဖှီၣ် တၢ်သဘံၣ်သဘုၣ်အလီၢ်လံန့ၣ်မ့ၢ်နီၤ, လၢနကဘၣ်လဲၤမၤစၢၤမၤပူၤမၤဖျဲးမၤဂ့ၤမၤဝါထီၣ်က့ၤဟီန့ၣ်မ့ၢ်နီၤ, နလဲၤဃုလဲၤအီၣ်လဲၤအီဒီးလၢပှၤဖီခိၣ်ဒ်န့ၣ်မ့ၢ်နီၤ, တကြၢးတဘၣ်အီၤနီၤ, မ့ၢ်ကွၢ်ဒၣ်က့ၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကတဲလၢ အဂ့ၤဒုးသ့ အတဂ့ၤဒုးသ့နီၤ, ကဘၣ်ဒိမတၤလဲၣ်ဒုးတသ့ၣ်ညါဘၣ်နီၤ, ကဘၣ်ဒိဝဲဒၣ်မုၢ်ကျိၤဝဲၤကွာ်ဟး လၢပ KNU တပၤဟး, မ့တမ့ၢ်ဘၣ်ဒီး ကဘၣ်ဒိဝဲဒၣ်ပယီၤတပၤတသ့ၣ်ညါဘၣ်နီၤ, ကဘၣ်ဒိဝဲဒၣ်သထ့တနီၤနီၤတသ့ၣ်ညါဘၣ်နီၤ, အဃိန့ၣ် တၢ်မၤလၢပကြၢးမၤဒီးပတကြၢးမၤန့ၣ် ကြၢးပသ့ၣ်ညါမ့ၢ်နီၤ, ဒ်န့ၣ်အသိးလီၤ. Hello hello ဒီပုၢ်ဝဲၢ်သ့ၣ် အဲၣ်ဃီလံဧါ မ့ၢ်နီၤ, အဃိန့ၣ်ဒီပုၢ်ဝဲၢ်သ့ၣ် အပူၤကွံာ်န့ၣ်နီၤ အဝဲဒၣ်လၢ ပှၤဟဲထီၣ်ခးဝဲဒၣ်သုးခိၣ်အဲၣ်ခွံအတၢ်လီၢ်မ့ၢ်နီၤ, တနီၤဒုးတဲဝဲပှၤကညီတအိၣ်ဘၣ်နီၤ, တနီၤနီၤဒုးတဲဝဲဒၣ် တၢ်လီၢ်ဝဲန့ၣ် ပှၤပာ်ကတီၢ်လံနီၤ, အဃိန့ၣ် အသုးဟဲထီၣ်ဝဲဒၣ် ဒီးဖီၣ်န့ၢ်ဝဲဒၣ် ကျိ မ့ၢ်လဲၣ် ဘီကၢ်မ့ၢ်နီၤ, ကျိလီၢ်လံၤသ့ၣ် ကျိတီဘူမ့ၢ်နီၤ, ဘီကၢ်လၢတီဘူမ့ၢ်နီၤ, ဝံၤသ့ၣ်ဒီး ထံဘူသ့ၣ် အံသၣ်သ့ၣ် ဃုသၣ်သ့ၣ်မ့ၢ်နီၤ, လၢအကျါန့ၣ်ပာ်ဒီးဆ့ကူဆ့ကၤသ့ၣ်မ့ၢ်နီၤ, အကျါန့ၣ်ပာ်ဃုာ်ဒီးဆ့ကၤလီၤဆီမ့ၢ်ဝဲဒၣ် ဆ့ကၤကညီဆ့ကၤလၢအိၣ်ဒီး ဘၣ်အူကၠံအဂီၤတခီဒီး ကညီနီၢ်တယၢ်တခီဒါလီၤအသးဖဲန့ၣ်မ့ၢ်နီၤ, အဃိန့ၣ် ပာ်ဖျါထီၣ်တၢ်မၤနၢၤ ပာ်မၤပာ်ဖျါတၢ် conquer မ့ၢ် conquer န့ၣ် ထီၣ်န့ၢ်တၢ်မ့ၢ်နီၤ, ထီၣ်န့ၢ်တၢ်မနုၤလဲၣ်န့ၣ် မ့ၢ်မ့ၢ်ဝဲဒၣ်ပှၤကညီအဆ့ကၤမ့ၢ်နီၤ, ဝံၤဒီးပှၤကညီအသုးသ့ၣ် KTLA တၢ်ဖိတၢ်လံၤသ့ၣ်မ့ၢ်နီၤ, တၢ်ဖိတလံၤဃီဃဲသ့ၣ်မ့ၢ်နီၤ, ဒီးအံသၣ်နီၤ, KTLA ဖိန့ၣ် တၢ်အီၣ်တၢ်အီတအိၣ်ဘၣ် အိၣ်ဒီးအူသံအံသၣ်လီၤမ့ၢ်နီၤ, နထီၣ်အသးတလီၤမံန့ၣ်ဒီး နကထီၣ်အီၣ်အအံသူၣ်အံသၣ်သ့ၣ်လီၤမ့ၢ်နီၤ, အဃိန့ၣ်ဒီး မ့ၢ်ဂ့ၤလၢသုဂီၢ်ဒီးမၤအီၣ်ဟီနီၤ, ပနာ်သပှၢ်လၢ ယဲယဆိကမိၣ်ဒုးနီၤ ကကဲထီၣ်တၢ်ကတိၤတဒုဒီးစံးအၢဒီး တၢ်သးတဂ့ၤဘၣ် သးတမုာ်ဘၣ်လၢပှၤကညီသ့ၣ်တဖၣ်ညါအကျါကအိၣ်, ဒီးတၢ်ကသူၣ်မံသးမုာ်လၢပှၤတနီၤအအိၣ် နာ်က့တယၤဘၣ်မ့ၢ်နီၤ, ကွၢ်ဖဲသုက judge လီၤဘၣ်ဆၣ်သနာ်က့ဒီး လၢတနံၤညါအံၤတဂီၤညါအံၤ ကွၢ်လၢတၢ်ကစီၣ်ဟီန့ၣ်မ့ၢ်နီၤ, အဝဲသုးခိၣ်အဲၣ်ခွံမ့ၢ်နီၤ, ကီၤလၤဖိ တမျးခိၣ်မ့ၢ်နီၤ လၢပှၤကိးအီၤန့ၣ် ကွၢ်ဖဲသုကကိးလီၤနာ်က့န့ၣ် ဒ်ပသ့ၣ်ညါ official name ဟီန့ၣ်နီၤ, သုးခိၣ်အဲၣ်ခွံ ဘၣ်ကိးသုးခိၣ်အဲၣ်ခွံမ့ၢ်ဧါ, အဃိန့ၣ်ဒီး အဝဲဒၣ်န့ၣ် တဲဝဲလၢ မ့ၢ်နီၤ ကယါဝဲ ကထဲးပၠးသုဆီဆူၣ်မ့ၢ်နီၤ, ကထဲးပၠးသုဆီဆူၣ်မ့ၢ်နီၤ, ဆီဆူၣ်တခါ ယမ့ၢ်ကိးန့ၣ် ဘၣ်လၢ ခီဆူၣ်တဘီ ထီဆူၣ်တဘီမနုၤဘီနီၤ, ဆီနီၤ chicken မ့ၢ်နီၤ, အဝဲ ဆီဆူၣ်ဟီန့ၣ်နီၤ ဘၣ်တၢ်ထဲးပၠးကွၢ်သုလံမ့ၢ်နီၤ, မၤသးဒ်လဲၣ်မ့ၢ်နီၤ, ယဆိကမိၣ်ဒုး တၢ်ဆဲးဆီဆူၣ်န့ၣ်မ့ၢ်ဝဲဒၣ် တၢ်ဆဲးတလဲဒီးမ့ၢ်နီၤ, တၢ်ချဲတလဲဒီးခံန့ၣ်လီၤ, လၢသးခံန့ၣ်လီၤမ့ၢ်နီၤ, အဃိန့ၣ် ဒ်သိးပကထံၣ်ဝဲဒၣ်နဖံနညၣ်မ့ၢ်နီၤ, အိၣ်လၢနဆူၣ်ဖီလာ်န့ၣ် မ့ၢ်တလိၣ် ကုၢ်ဘုပံးဘုဘၣ်နီၤ, တၢ်မ့ၢ်တၢ်တီ ဒီးတၢ်လၢအကဲထီၣ်တၢ်မုၢ်တၢ်နီၢ်န့ၣ် ကွၢ်လၢသုမဲာ်သုထံၣ်အရှဲရှဲနီၤ, တနီၤကတဲသုးခိၣ်အဲၣ်ခွံတခးပယီၤနီတဘျီဘၣ်, တခးမၤပယီၤတၢ်နီတမံၤ အိၣ်ဒၣ်လဲၤမၤတံာ်တာ်ဒီးမုၢ်ကျိၤဝဲၤကွာ် ခးက့ၤဒီးသုးက့လွံၢ် ခးက့ၤဒီးပှၤကညီ, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ခီပညီန့ၣ် ကွၢ်ဖဲပှၤကတဲလီၤနီၤ ပှၤတၢ်ခွဲးတၢ်ယာ်အိၣ်, အဃိန့ၣ် ပဝဲပတၢ်ခွဲးတၢ်ယာ်အိၣ်လၢ ပတဲဒၣ်သ့ပနၢ်ပၢၢ်ထဲန့ၣ်ဒီး မ့ၢ်ဖုၣ်မ့ၢ်တုၤမ့ၢ်ထီၣ်ဘၣ်ဒီး ကွၢ်ဖဲဒၣ်သုကပဲာ်ထံနီၤဖးပှၤသ့လီၤမ့ၢ်နီၤ, သုတၢ်ခွဲးတၢ်ယာ်လီၤ, ပှၤကိးဂၤဒဲးန့ၣ် တၢ်ခွဲးတၢ်ယာ်လီၤ မ့ၢ်ဧါ နာ်သက့န့ၣ် ကွၢ်ကဒါက့ၤလံနီၤ, လီၤတံၢ်ထံဆါလီၤခဲခဲအံၤန့ၣ် အဝဲဒၣ်ယါတထံၣ်န့ၣ် ခုၣ်ဒီးလဲၤလူၤန့ၣ် ကျဲကပူၤကျဲကပၤ တၢ်သူၣ်ထူၣ်တၢ်သူၣ်ထီၣ် မီထိၣ်ကါကရၢန့ၣ်နီၤ မ့ၢ်ဘၣ်ပှ့ၤညိန့ၣ်ဒီး တဘျုးဘၣ်နီၤ, ယထဲထြၣ်ဖိခိၣ်န့ၣ် မၤန့ၣ် ယပှ့ၤအီၤန့ၣ်မ့ၢ်နီၤ ယလီၤက့ၤအပှ့ၤပူတိၢ်လီၤနီၤ, မၤကခီလီၤခီန့ၣ် ဒ်လဲၣ်တိၢ်မးတယံာ်ဒံးဘၣ်နီၤ, ထြၣ်ကရၢတခိၣ်တခိၣ်ညါ ပှ့ၤဒိးန့ၢ်ကါထြၣ်ဒံး ဆိကမိၣ်န့ၣ်ဒီး ဟးဂီၤတခိၣ်န့ၣ် ကဘၣ်လီၤကဝဲဒီဒူၣ်ညါမ့ၢ်နီၤ, နာ်က့န့ၣ်ဟီဒီး အဝဲဒၣ်ပတဲဒ်လဲၣ် တၢ်န့ၣ်ဒုး ပကြၢးသးမံထွဲ ပကြၢးသးခုထွဲ ပကြၢးသူၣ်ကျၢၤသးကျၢၤထွဲ ဒိးသန့ၤအသိးလၢပှၤတဂၤတဂၤဒီးအတၢ် expression မ့ၢ်နီၤ, အတၢ်ပာ်သူၣ်ပာ်သးလီၤမ့ၢ်နီၤ, န့ၣ် ပတီလီၤသးတဘၣ်ဘၣ် နာ်က့ကွၢ်လၢတၢ်အိၣ်သးဖီခိၣ်ဒီး ပမ့ၢ်တဲဒ်လဲၣ် မ့မ့ၢ်ဝဲဒၣ် သုးမုၢ်သံၣ်ဘိသ့ၣ်တဖၣ်ညါတၢ်ဖံးတၢ်မၤဒီး အသွဲန့ၣ်ကဘၣ်ဒိအီၤ ဒီးတမံၤဟီန့ၣ် လၢတၢ်ကဲသးဒ်န့ၣ်န့ၣ်မ့ၢ်နီၤ, ပတသ့ၣ်ညါဘၣ်တၢ်ကမၤ တၢ်ကကဲထီၣ်ထွဲတ့ၢ်ကဲသးလၢခံမ့ၢ်နီၤ, ဘၣ်သ့ၣ်သ့ၣ်န့ၣ်နီၤ ပယီၤသ့ၣ်ကသုးလီၤဝဲဒၣ် ကဆှၢလီၤဝဲဒၣ်အသုးပၠီကၠါ မ့ၢ်နီၤ, သုးကွၢ်လၢဂရၢန့ၣ်မ့ၢ်နီၤ, မ့ၢ်တဲန့ၣ် သုးစ့ဘျီဒီးဂ့ၤန့ၣ်မ့ၢ် ဆှၢလီၤဝဲအသုးဝဲန့ၣ်မနုၤန့ၣ်ဒီးနီၤ, ပှၤကညီဖဲဝဲတၢ်လီၢ်ကူကူဝါညီဘၣ်သ့ၣ်န့ၣ် ကဘၣ်ဃ့ၢ်စုမှံဟးဖျိးဒ်သိးဒီး Rohingya people န့ၣ်က့ၤသ့ကလီၤမ့ၢ်နီၤ, အဃိန့ၣ်ဒီး လၢတၢ်ဖီလာ်ဒုးဆဲးထူလဲကူၣ် ပနာ်လၢ KNLA တနီၤနီၤဖဲဒၣ်သုးက့လွံၢ်န့ၣ်က့ၤန့ၣ် ဖီၣ်လိာ်သကိးစုမၤသကိးဒီး KTLA မ့ၢ်ဂ့ၤမ့ၢ်နီၤ, ပှၤကညီသုးမုၢ်ဒိၣ်မ့ၢ်နီၤ, ကီၢ်သူလ့ၤသုးမုၢ်ဒိၣ် အဝဲဒၣ် ပှၤကိးဂၤဒဲးလၢဒုးထီဒါဝဲဒၣ် မီၤစိရိၤန့ၣ်မ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်နီၤမ့ၢ်နီၤ, ပှၤလၢသ့ၣ်ညါသးလၢမ့ၢ်ပှၤကီၢ်သူလ့ၤဖိန့ၣ်မ့ၢ်နီၤ, လၢကိးလီၤသးလၢအထံအကီၢ်န့ၣ်မ့ၢ်ကီၢ်သူလ့ၤန့ၣ်မ့ၢ်နီၤ, အအိၣ်လီၤမ့ၢ်နီၤ ဖဲထံလီၢ်ကီၢ်ပူၤဝဲန့ၣ်, ယဆိကမိၣ်န့ၣ် ကအိၣ်အါက့ၤဒီး ပှၤကညီလၢကိးလီၤသးလၢအထံအကီၢ်လၢမ့ၢ်ဝဲဒၣ် ကီၢ်ပယီၤန့ၣ်က့ၤကအိၣ်က့ၤမ့ၢ်နီၤ. I'm not staying with Pole, I staying with Ekhwe. That's it's up to you မ့ၢ်နီၤ, it's your decision မ့ၢ်နီၤ, it's your choice မ့ၢ်နီၤ, you have right to do it, you know. အဃိန့ၣ်နီၤ ဒီပုၢ်ဝဲၢ်သ့ၣ် ပကဆဲးတဲကဲးဖိမ့ၢ်နီၤ အဝဲဒၣ် တၢ်လၢကကဲထီၣ်ပိာ်ထွဲသးအခံန့ၣ် ဘၣ်ပလီၢ်သးက့ၤမ့ၢ်နီၤ, အသုးဂ့ၤန့ၣ်ကဆှၢလီၤဝဲသ့ၣ် မ့ၢ်ဆှၢလီၤန့ၣ် ဘၣ်သ့ၣ်သ့ၣ်န့ၣ် ကဘၣ်ဒိဘၣ်ထံးဝဲဒၣ်ထံဖိကီၢ်ဖိဒီးကမျၢၢ်ကမျၢၢ်သ့ၣ် ပှၤကိးဝဲန့ၣ် ဖဲတၢ်လီၢ်ကီၢ်ပူၤန့ၣ်သ့ မ့ၢ်နီၤ ပယီၤန့ၣ် မ့ၢ်မၤပျုၢ်ဒီးသးန့ၣ် လီၤဆီဒီးထံပျုၢ်မ့ၢ်နီၤ မ့ၢ်တဲန့ၣ် အဃိန့ၣ်ဒီး အိၣ်စ့ၢ်ကီးဒီးတၢ်ပလီၢ်ပဒီသးနီၤ, တၢ်ကၠီၣ်မဲာ်ကၠီၣ်နါမ့ၢ်နီၤ, ဒ်ပပာ်လီၤပသးလၢသုးမီၤစိရိၤအံၤန့ၣ် မ့ၢ်မ့ၢ်ဝဲဒၣ်ပဒုၣ်ပဒါတဖုလီၤန့ၣ်မ့ၢ်နီၤ, အဃိန့ၣ်ဒီး ကြၢးပိာ်ဒီးသးတဖျၢၣ်ဃီ, တၢ်မၤသကိးတၢ်တမံၤဃီ, ပာ်ပနီၣ်က့ၤပဒုၣ်ပဒါန့ၣ်မ့ၢ်တဒူၣ်ဃီတမံၤဃီ, တၢ်လၢပမၤသ့ၣ်တဖၣ်ညါဒိၣ်အါဖုၣ်ထံးဖုၣ်ထီန့ၣ်မ့ၢ်နီၤ ကွၢ်ကပာ်လီၤက့ၤဝံၤဒီး တိစၢၤမၤစၢၤလီၤက့ၤသးမ့ၢ်နီၤ, ဘၣ်မနုၤဃိလဲၣ်န့ၣ် ပနာ်သပှၢ်လၢပခိၣ်ပနၢ်လၢအရဲၣ်ကျဲၤလၢပထံပကီၢ်တၢ်သဘျ့အဂီၢ်န့ၣ်အိၣ်, ဟဲတုၤလၢ Washington DC န့ၣ်က့ မ့ၢ်တဲန့ၣ်အိၣ်ကလီၤမ့ၢ်နီၤ, ဟဲတုၤလၢအမဲရကၤန့ၣ်အိၣ်, ပခိၣ်ပနၢ်ပှၤလၢအသ့လံာ်သ့လဲၢ် ပှၤလၢအကျဲသ့ၣ်တဖၣ်ညါန့ၣ် ထံလီၢ်ကီၢ်ပူၤအိၣ်ထံချၢကီၢ်ချၢအိၣ်မ့ၢ်နီၤ, ဒီးပဘၣ်နာ်သပှၢ်လၢပှၤသ့ၣ် ပဝဲဒၣ်ပှၤကညီန့ၣ် ပတဟ့ၣ်အီၤဆူဘၣ်နီၤ, ပအဲၣ်ဒိးက့ၤပထံပကီၢ်တၢ်သဘျ့န့ၣ်လီၤမ့ၢ်နီၤ, ပှၤတနီၤနီၤန့ၣ် တဲလၢပထံပကီၢ်ပကီၢ်သူလ့ၤန့ၣ်တအိၣ်ဘၣ်နီၤ, ဘၣ်ဃးဘၣ်နီၤ, ပှၤကညီန့ၣ် ပထံပကီၢ်အိၣ်ဒီးသုသ့ၣ်ညါ သုသ့ၣ်ညါလီၤမ့ၢ်နီၤ, သုသ့ၣ်ညါတၢ်ကိးဂၤဒဲး တလိၣ်တဲလၢၤဘၣ် တမ့ၢ်ဖိသၣ်အီနုာ်လီၤဂၤလၢၤဘၣ်အဃိန့ၣ်, ပှၤလၢတမ့ၢ်ဖိသၣ်အီနုာ်ဒုးကသ့ၣ်ညါတၢ်ကိးဂၤဒဲးလီၤမ့ၢ်နီၤ, ပှၤကညီန့ၣ်အိၣ်ဒီးအထံအကီၢ်န့ၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် ခီဖျိလၢဒုၣ်ဒါအတၢ်ရဲၣ်တၢ်ကျဲၤဒီး ပဝဲဒၣ် ပှၤကညီဖိတနီၤနီၤ လူၤဃုန့ၢ်ဝဲဒၣ် နီၢ်ကစၢ်ဒၣ်ဝဲ တၢ်ဘူၣ်တၢ်တီၤအဃိန့ၣ်မ့ၢ်နီၤ, ပထံပကီၢ်န့ၣ် ထူၣ်ဖျဲးကွံာ်ဒၣ်လၢ အစု အဂံၢ်အဘါတၢ်မၤနီၣ်, ထူၣ်ဖျဲးကွံာ်ဝဲဒၣ်တၢ်ဆိကမိၣ်ပူၤ, ထူၣ်ဖျဲးကွံာ်ဝဲဒၣ်လၢအသးပူၤအဃိန့ၣ် ပှၤလၢဘၣ်ကီဘၣ်ခဲတမံၤဒီးပှၤကလုာ်န့ၣ်လီၤ. BGM Min Aung Hlaing dogs and some will come, I think. ဘၣ်သ့ၣ်သ့ၣ်ဒုး BGF ဒုးကဟဲလီၤကြီသ့မ့ၢ် တၢ်ကဲတၢ်ဂ့ၢ်ဂုာ်မ့ၢ်ကဲသးလၢထံလီၢ်ကီၢ်ပူၤဒ်န့ၣ်မ့ၢ်နီၤ, အန့ၣ်ပ BGF ဒုးပယီၤသုးမ့ၢ်နီၤ န့ၣ်လီၤတံၢ်လီၤကဟဲမ့ၢ်နီၤ, အဃိန့ၣ် မ့ၢ်အလၢပှၤဒုးမ့ၢ်ဘၣ်ဒိမုၢ်ကျိၤဝဲၤကွာ်ဒီး ပမ့ၢ်ကွၢ်ကဒါက့ၤန့ၣ်နီၤ လၢတၢ်ဖီလာ်ကရၢန့ၣ် ဂုာ်ကျဲးစၢးလဲၤကူၣ်မ့ၢ်နီၤ ထီဒါဝဲဒၣ်ဒုၣ်ဒါပယီၤမီၤစိရိၤ လၢအဲၣ်ဒိးက့ၤန့ၢ်အထံအကီၢ်လီၤမ့ၢ်နီၤ, တနီၤနီၤအိၣ်လၢတၢ်ဖီခိၣ်ဝဲန့ၣ်ဒီး တနာ်လၢကမၤန့ၢ်ထံမၤန့ၢ်ကီၢ်အဃိန့ၣ်ဒီး လဲၤလီၤလၢ မ့ၢ်အီၤလဲၤအိၣ်န့ၣ်နီၤ ဟ့ၣ်စုကွၢ်မဲာ်မ့ၢ်နီၤ, တဲဃူတဲဖိးမ့ၢ်နီၤ တဲနၢ်ပၢၢ်လိာ်သးအိၣ်မုာ်အိၣ်ခုၣ်အိၣ်ဃူအိၣ်ဖိး အဲၣ်လိာ်သးကွံလိာ်သး တၢ်ကီတၢ်ခဲတအိၣ်ဘၣ်နီၤ, ပမ့ၢ်ဆိကမိၣ်ထံထံယဲန့ၣ်မ့ၢ်နီၤ, ပဝဲပှၤကညီသုးမုၢ်သံၣ်ဘိသ့ၣ်တဖၣ်ညါလၢဖီၣ်စုကဝဲၤဒုးထီဒါပယီၤန့ၣ်လီၤ သးကညီၤဒိၣ်မးနီၤ အီၣ်အီတအိၣ်ဘၣ် အိၣ်ဖိးဖိးယၤနးနးမ့ၢ်နီၤ, လၢတၢ်မိၣ်န့ၢ်သးလီဝဲဒၣ်အထံအကီၢ် ဘၣ်ဆၣ်သနာ်က့န့ၣ် အခိၣ်နၢ်သ့ၣ်တဖၣ်ဟီန့ၣ် တအဲၣ်ဒိးက့ၤအထံအကီၢ် အမဲာ်ညါန့ၣ် အဲၣ်ဒိးကဲထီၣ်ဝဲအထံအကီၢ်န့ၣ် ကဲထီၣ်ဝဲလၢဒုၣ်ဒါပယီၤအထံအကီၢ် လၢကိးဝဲဒၣ်ကီၢ်ပယီၤအဃိန့ၣ်ဒီး လီၤသးကညီၤဒိၣ်ဘၣ်နီၤ သုမ့ၢ်သံဒီးသုကသံခီလီၤလီၤတၢ်အံၤ မ့ၢ်နီၤ, ဒ်န့ၣ်အသိးလီၤ ပမ့ၢ်ကွၢ်ကဒါက့ၤဆိကမိၣ်ထွဲဒီးစဲးဖိလၢတလဲၤလီၤလၢကီၢ်ပယီၤဒီး ဟ့ၣ်စုကွၢ်မဲာ်ဒီးပယီၤဒီး အိၣ်ဒီးတၢ်ရဲၣ်တၢ်ကျဲၤဒ်တဖၣ်ညါန့ၣ်ဒီး သးတဆံးကညီန့ၣ်မ့ၢ်နီၤ ပာ်ဖျါထီၣ်ဝဲဒၣ် ပှၤမ့ၢ်တနၢ်ပၢၢ်ဝဲန့ၣ်က့ၤ ပှၤထံၣ်လၢတၢ်ဂီၤမ့ၢ်နီၤ ဆၢကတီၢ်မုၢ်နံၤဆါတယဲန့ၣ် မဲာ်ချံန့ၣ်ထံၣ်ဆိတၢ်လီၤ. အဃိန့ၣ် ပကထံၣ်ဝဲဒၣ်လၢပဝဲဒၣ်ပှၤကညီတဖုအံၤနီၤ ပဝဲဒၣ်ပှၤကညီတဖုဒီးပကီၢ်ပယီၤဖိ မ့ၢ်အီၤလၢအံၤန့ၣ်မ့ၢ်နီၤ မ့ၢ်ဝဲဒၣ်ထံတဘ့ၣ်ဃီကီၢ်တဘ့ၣ်ဃီ ပှၤကလုာ်တဒူၣ်ဃီလီၤ. အိၣ်ဒီးတၢ်ဃူတၢ်ဖိးအဲၣ်လီၤကွံလိာ်သးလီၤ. ထံသဘျ့ကီၢ်သဘျ့န့ၣ် ပတလီၤကီဘၣ်နီၤ ပတလီၤဂာ်ဒ်သိးဒီး Karenni သ့ၣ်ဘၣ်နီၤ Chin သ့ၣ်ဘၣ်နီၤ ကချ့ၣ်သ့ၣ်ဘၣ်နီၤ လၢအဲၣ်ဒိးထံအဲၣ်ဒိးကီၢ်ဒီးဂုာ်ကျဲးစၢးဒၢးပှဲၤပှဲၤန့ၣ်မ့ၢ်နီၤ ပတလီၤဂာ်ပှၤဒ်န့ၣ်ဘၣ်နီၤ. အဃိန့ၣ် ပဝဲသ့ၣ်တဖၣ်ညါန့ၣ်နီၤ ပမ့ၢ်ပှၤလၢတမံၤဃီမ့ၢ်နီၤ. အဃိန့ၣ် ပမ့ၢ်ကွၢ်လၢဝဲတခီပၤန့ၣ် ပမ့ၢ်ကွဲးလၢတခီပၤန့ၣ် ပမ့ၢ်ဆိကမိၣ်လၢပှၤလၢအဲၣ်ဒိးထံအဲၣ်ဒိးကီၢ်တခီပၤန့ၣ်မး ကကဲဒ်လဲၣ်. ပအဲၣ်ဒိး လၢပအဲၣ်ဒိးထံအဲၣ်ဒိးကီၢ်ဒီးမ့ၢ်နီၤ ပခိၣ်ပနၢ်န့ၣ် လဲၤမၤဃူမၤဖိးသးန့ၣ် ပကလီၤဂာ်ဒ်လဲၣ်. လီၤဂာ်ဒ်ပှၤကညီ ပှၤကလုာ်ယီၤကဒါဘီမ့ၢ်နီၤ ယီၤကဒါဘီလၢပှၤကလုာ်အဖီခိၣ်မ့ၢ်နီၤ. အဃိန့ၣ် ဒီးပမ့ၢ်တဲဒ်လဲၣ် အဝဲဒၣ် ဃးကဒါဘီလၢအပှၤကလုာ်ဖီခိၣ်လၢ ပမ့ၢ်တဲလဲၣ် traitor မ့ၢ်နီၤ တဲဒၣ်က့ၤထံအဲၣ်ဒိးကီၢ်မ့ၢ်နီၤ ပာ်ဖျါဒၣ်တၢ်ဃူတၢ်ဖိးဝဲန့ၣ်မ့ၢ်နီၤ အဝဲဒၣ် လီၤဂာ်ဒ်သိးထီဒါက့ၤအပှၤကလုာ်အတၢ်မိၣ်န့ၢ်သးလီၤ ဒီးအဘူၣ်အတီၤလီၤမး အမၤသးဒ်န့ၣ် ပမ့ၢ်ဆိကမိၣ်ဝဲတခီပၤန့ၣ်မ့ၢ်နီၤ အသွဲန့ၣ် ထီဒါက့ၤအပှၤကလုာ်မ့ၢ်နီၤ ဒီးမၤသကိးဝဲဒၣ်ဒီးမီၤစိရိၤ ဒီးအမဲာ်ညါန့ၣ် ထီဒါက့ၤထဲအပှၤကလုာ်ပှၤကညီတကးဘၣ် ထီဒါစ့ၢ်ကီးဝဲဒၣ် Karenni သ့ၣ်မ့ၢ်နီၤ Chin သ့ၣ်မ့ၢ်နီၤ ကချ့ၣ်သ့ၣ်မ့ၢ်နီၤ အပှၤသ့ၣ်တဖၣ်ညါန့ၣ်မ့ၢ်နီၤ လၢဂုာ်ကျဲးစၢးဝဲဒၣ် ဂုာ်ကျဲးစၢးမၤန့ၢ်ထံမၤန့ၢ်ကီၢ်သ့ၣ်တဖၣ်ညါန့ၣ်မ့ၢ်နီၤ ပှၤသ့ၣ်တဖၣ်ညါန့ၣ်နီၤ ထီဒါစ့ၢ်ကီးပှၤတဒူၣ်ဝံၤကလီၤဘၣ်မူခိၣ်လဲၣ်န့ၣ် ပှၤတဒူၣ်ဝံၤနာ်က့န့ၣ် ကလုာ်ဒူၣ်အဂၤလၢအိၣ်လၢကီၢ်ပယီၤပူၤနာ်က့န့ၣ် ဒိၣ်ဒိၣ်စိဝဲန့ၣ်မ့ၢ်နီၤ ကလုာ်ဒူၣ်ဒိၣ်ဝဲန့ၣ် အဲၣ်ဒိးစ့ၢ်ကီး အဲၣ်ဒိးထံအဲၣ်ဒိးကီၢ်လီၤမ့ၢ်နီၤ အဃိန့ၣ် ကဲထီၣ်သးဒ်သိး ပှၤသ့ၣ်တဖၣ်ညါန့ၣ် ဃးကဒါကသး ထီဒါက့ၤ အပှၤကလုာ်ဒီးအတၢ်မိၣ်န့ၢ်သးလီတကးဘၣ် ထီဒါစ့ၢ်ကီးဒီးကလုာ်ဒူၣ်အဂုၤအဂၤလၢအခိၣ်အဃၢၤဖဲကီၢ်ပယီၤပူၤန့ၣ် အတၢ်မိၣ်န့ၢ်သးလီဒီးတၢ်ခွဲးတၢ်ယာ်စ့ၢ်ကီးလီၤမ့ၢ်နီၤ အဃိန့ၣ် တၢ်အံၤန့ၣ် တမ့ၢ်တၢ်အဲၣ်တၢ်ကွံတၢ်ဖံးတၢ်မၤ ပမၤသးဒ်န့ၣ်မ့ၢ်နီၤ မ့ၢ် online န့ၣ် တမ့ၢ်ပှၤလၢ အလီၤအဲၣ်လီၤကွံဒီး နာ်အီၤသ့ဒီး ကြၢးပမၤသကိးဒီးအီၤဘၣ်နီၤ မ့မ့ၢ်ပပှၤကလုာ်န့ၣ် ဂ့ၤမ့ၢ်ဂ့ၤ အၢမ့ၢ်ဖှီၣ်မ့ၢ်ဂ့ၤ ညီမ့ၢ်ဂ့ၤန့ၣ်နီၤ ပကြၢးမၤဃူမၤဖိးဒီးစိာ်ကဖီထီၣ်က့ၤဒီး မၤလၢမၤပှဲၤဒီးက့ၤတၢ်မိၣ်န့ၢ်သးလီၤမ့ၢ်နီၤ အဝဲန့ၣ်မးန့ၣ် ပကတုၤလၢတၢ်လၢတၢ်ပှဲၤမ့ၢ်နီၤ မ့ၢ်ပကထံၣ်လိာ်ပသး မ့ၢ်ပှၤသ့ၣ်တဖၣ်ညါကထံၣ်လိာ်က့ၤသးဆံးခါလဲၣ် ပတသ့ၣ်ညါဘၣ်နီၤ ဘၣ်ဆၣ်သနာ်က့န့ၣ် တၢ်ခွဲးတၢ်ယာ်လၢအိၣ်ဒီးပှၤဒီး ပကဆဲးထဲဝဲဒၣ်ဆီဆူၣ်သ့ၣ်တဖၣ်ညါ တဘိဝဲတဘိတဘိတဘိ တုၤလၢပထံဖိကီၢ်ဖိပပှၤကလုာ်ဒၣ်ဝဲ ဒီးပသုးမုၢ်သံၣ်ဘိဒၣ်ဝဲ ဒီးပှၤလၢထံလီၢ်ကီၢ်ပူၤမ့ၢ်ထံချၢကီၢ်ချၢမ့ၢ်ဂ့ၤ ဒီးကလုာ်ဒူၣ်ကလုာ်ဂၤမ့ၢ်ထံဂုၤကီၢ်ဂၤမ့ၢ်ဂ့ၤ ကထံၣ်ဘၣ်ဝဲဒၣ် ပှၤသ့ၣ်တဖၣ်ညါအ true color အ true skin မ့ၢ်နီၤ အဖံးအညၣ်လၢအတၢ်မ့ၢ် အဖံးအညၣ်ဖျိဖျိဖျါဖျါရှဲရှဲမ့ၢ်နီၤ ဒီးအတၢ်ဖံးတၢ်မၤသ့ၣ်တဖၣ်ညါန့ၣ် ပကအီၣ်တလဲဒီး ပကထုးဝဲဆူၣ်မ့ၢ် ပကထုးဝံၤတၢ်လၢပဘၣ်ဃးတၢ်လၢအသွဲဂုာ်ကျဲးစၢးဝဲန့ၣ် ပကဂုာ်ကျဲးစၢးထုးအီၤ မ့ၢ်နီၤ တုၤလၢပထံၣ်က့ၤတၢ်မ့ၢ် အသွဲန့ၣ်ကဲမတၤလဲၣ်န့ၣ်မ့ၢ်နီၤ တုၤအသ့မ့ၢ်နီၤ ပဆိကမိၣ်ဒီး ပကဘၣ်ဆဲးထုးကယီကယီမ့ၢ်နီၤ ကန့ၢ်ဆါအၢဒုးကွၢ်ဖဲတၢ်ကိၢ်သးကတၢ်ကမၤသးလီၤမ့ၢ်နီၤ ဒီး တဟါညါအံၤန့ၣ်နီၤ အဲၣ်ဒိးတဲဒၣ်အါဘၣ် တဲဒၣ်လီၤဝဲဒၣ်ကဖျါချ့တစဲးဖိဒီး နၢ်မံပၢၢ်ဒီး နၢ်မံပၢၢ် နၢ်မံတပၢၢ်ဒီးဘၣ်နီတမံၤဘၣ်နီၤ နာ်က့န့ၣ် တၢ်လၢယအဲၣ်ဒိးဟ့ၣ်ဆိကမိၣ်ထွဲလၢခံအီၤန့ၣ်မ့ၢ်နီၤ ဒီပုၢ်ဝဲၢ်သ့ၣ်နီၤ ဆိကမိၣ်ကွၢ်မ့ၢ်ထံမ့ၢ်နီၤ အဝဲဒၣ် တၢ်လၢပမၤအဂီၢ်န့ၣ်မ့ၢ်တမံၤလၢ်လၢ်န့ၣ်နီၤ ဂ့ၤယၤတဂ့ၤယၤန့ၣ် ပကြၢးသ့ၣ်ညါ, ဘၣ်တဘၣ်န့ၣ် ပကြၢးသ့ၣ်ညါ, ဒီးကြၢးပမၤဒီးကြၢးပမၤန့ၣ် ပဘၣ်သ့ၣ်ညါ, ဒီးတၢ်မၤလၢပမၤအီၤန့ၣ် အရ့ဒိၣ်အရ့တဒိၣ်န့ၣ် ဘၣ်သ့ၣ်ညါနီၤ. ယတဲပၠး ယကသံကွၢ်ဝဲဒၣ်မ့ၢ်နီၤ လၢပထံလီၢ်ကီၢ်ပူၤ ပခိၣ်ပနၢ်သ့ၣ်တဖၣ်ညါမ့ၢ်နီၤ, ကျၢၤမ့ၢ်ဂ့ၤ တကျၢၤမ့ၢ်ဂ့ၤမ့ၢ်နီၤ, အိၣ်ဒီးတၢ်ခွဲးတၢ်ယာ်မ့ၢ် အိၣ်ဒီးတၢ်ခွဲးတၢ်ယာ်မ့ၢ်ဂ့ၤမ့ၢ်နီၤ, ယအဲၣ်ဒိးသံကွၢ်သုနီၤ. တၢ်လၢအရ့ဒိၣ်လၢသုကဘၣ်မၤအီၤန့ၣ် မ့ၢ်မနုၤလဲၣ်, လၢတၢ်သူၣ်လီၤထံသူၣ်လီၤကီၢ်န့ၣ်မ့ၢ်နီၤ, ယဆိကမိၣ်လၢသုကစံးဆၢဝဲဒၣ် အါဂၤအါမံၤလီၤနီၤ. ဘၣ်ဆၣ်တၢ်လၢအခိၣ်ကျၢၢ်န့ၣ်မ့ၢ်နီၤ လၢပကဘၣ်မၤအီၤန့ၣ်နီၤ, တၢ်လၢပဘၣ်အိၣ်ကတဲာ်ကတီၤပသးန့ၣ် မ့ၢ်တၢ်မနုၤလဲၣ်မ့ၢ်နီၤ. ကွၢ်ကဒါက့ၤလၢထံလီၢ်ကီၢ်ပူၤန့ၣ် သူၣ်လီၤတီၤဝဲဒၣ် မုၢ်ကျိၤဝဲၤကွာ်သ့ၣ်တဖၣ်ညါအတၢ်ဖံးတၢ်မၤ, casino တၢ်မၤအီၣ်ကျိၤမၤအီၣ်စ့သ့ၣ်တဖၣ်ညါမ့ၢ်နီၤ, ဒ်သိးဒီးကဒိးန့ၢ်ဘၣ်တၢ်ဘူးတၢ်လဲဒီး ကသူၣ်လီၤဆီလီၤအထံအကီၢ်တၢ်ပၢတၢ်ပြးဒီး က့ၤထၢကီၢ်ထၢထံဖိကီၢ်ဖိ ကသူၣ်လီၤမၤလဲၤထီၣ်လဲၤထီအထံအကီၢ်န့ၣ် စးထီၣ်ဝဲဒၣ်လၢမုၢ်ကျိၤဝဲၤကွာ်သ့ၣ်တဖၣ်ညါလီၤမ့ၢ်နီၤ. မ့ၢ်တၢ်ဖံးတၢ်မၤတခါကလီၤန့ၣ်မ့ၢ်နီၤ. ခံခါတခါအီၤန့ၣ်မ့ၢ်နီၤ အသွဲဒၣ်မၤဝဲဒၣ်သ့လီၤမ့ၢ်နီၤ. နာ်က့ပမ့ၢ်ကွၢ်ကဒါက့ၤတၢ်ဖံးတၢ်မၤန့ၣ် ပကြၢးနၢ်ပၢၢ်မ့ၢ်နီၤ, တၢ်ဖံးတၢ်မၤလၢအရ့ဒိၣ်န့ၣ် ဒီးအရ့တဒိၣ်ဘၣ်န့ၣ် မ့ၢ်တၢ်မနုၤလဲၣ်မ့ၢ်နီၤ. တၢ်ဖံးတၢ်မၤလၢအရ့ဒိၣ်န့ၣ် it's not optional မ့ၢ်နီၤ. နမ့ၢ်တဲလဲၣ် နမၤအီၤဖဲနအဲၣ်ဒိးမၤတသ့ဘၣ်နီၤ, အလီၢ်အိၣ်လၢနကဘၣ်မၤ နကဘၣ်မၤလီၤမ့ၢ် တၢ်မၤလၢအရ့ဒိၣ်န့ၣ်, တၢ်မၤလၢအဂ့ၤမ့ၢ်နီၤ အိၣ်ဒီးအလုၢ်အပှ့ၤ, အလုၢ်ဒိၣ်ပှ့ၤဒိၣ်န့ၣ်မ့ၢ်နီၤ, it's not optional. နကမၤအီၤတမၤအီၤဖဲနသးတသ့ဘၣ်နီၤ. တၢ်မၤလၢအတရ့ဒိၣ်ဘၣ်နီၤ အလုၢ်အပှ့ၤတအိၣ်ဘၣ်န့ၣ်နီၤ တၢ်မၤသ့ၣ်တဖၣ်ညါန့ၣ် ပမ့ၢ်တဲန့ၣ် it's optional မ့ၢ်နီၤ. မ့ၢ်ဝဲဒၣ်တၢ်မၤလၢနမၤအီၤသ့ နမၤအီၤသ့လီၤမ့ၢ်နီၤ. အဃိန့ၣ် ပကမၤတၢ်တမံၤမံၤ မံသမူထံလီၤက့ၤပသးန့ၣ်မ့ၢ် ผมในฐานะคนไทยคนนี้ นี้แต่รัก အဝဲ တၢ်လၢအရ့တဒိၣ်ဘၣ်န့ၣ်နီၤ ပမၤအီၤသ့တမၤသ့ is optional မ့ၢ်နီၤ မ့ၢ်တဲန့ၣ် ပမၤသ့တမၤသ့ ဘၣ်မနုၤလဲၣ် အရ့ဒိၣ်တထဲညါဘၣ်နီၤ. အဃိန့ၣ် တၢ်မၤလၢပကဘၣ်မၤအီၤန့ၣ်နီၤ တၢ်လၢအရ့ဒိၣ်န့ၣ် ပကဘၣ်မၤအီၤန့ၣ်နီၤ ပကဘၣ်သ့ၣ်ညါ it's important မ့ၢ်နီၤ it's not optional. တၢ်လၢပကဘၣ်မၤအီၤ ပမၤအီၤန့ၣ် တၢ်မၤမနုၤလဲၣ်မ့ၢ်နီၤ. အဃိန့ၣ် လၢပကသူၣ်လီၤထံလီၤကီၢ် တၢ်အိၣ်သးမ့ၢ်ဂ့ၤ, တၢ်ပၢတၢ်ပြးမ့ၢ်ဂ့ၤန့ၣ် ပဘၣ်ကွၢ်စ့ၢ်ကီးတၢ်လၢပမၤအီၤန့ၣ် တၢ်မၤဝံၤအရ့ဒိၣ်ဧါ အရ့တဒိၣ်ဧါ. ပမ့ၢ်ကွၢ်လၢမူကူၣ်ပှၤ တၢ်ဆီလီၤပာ်လီၤသးန့ၣ် ယဆိကမိၣ်န့ၣ် is optional လီၤမ့ၢ်နီၤ. နမၤအီၤသ့ နတမၤဘၣ်န့ၣ်က့သ့ကလီၤမ့ၢ်နီၤ. ဘၣ်ဆၣ်တၢ်မၤလၢအရ့ဒိၣ်မ့ၢ်လၢ is not optional နမၤအီၤသ့ နတမၤအီၤသ့မ့ၢ်နီၤ. ဖဲန့ၣ်သးန့ၣ် တၢ်မၤမနုၤန့ၣ် သုဆိကမိၣ် မ်ယကတဲပၠးသုမ့ၢ်နီၤ. တၢ်မၤဝဲန့ၣ်မ့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့အတၢ်ဖံးတၢ်မၤန့ၣ်လီၤမ့ၢ်နီၤ. တၢ်ကူၣ်ဘၣ်ကူၣ်သ့န့ၣ်ဟဲဖဲလဲၣ်နီၤ, ဟဲလၢတၢ်သိၣ်လိမၤလိ ဒီးကၠိသ့ၣ်တဖၣ်ညါ ဖၠၣ်စိမိၤသ့ၣ်တဖၣ်ညါ, တၢ်ကူၣ်ဘၣ်ကူၣ်သ့အကျိၤအကျဲသ့ၣ်တဖၣ်ညါမ့ၢ်နီၤ. နထီၣ်ကၠိနာ်က့န့ၣ် နဘၣ်ဟ့ၣ်စ့ နဃုစ့လံ, နဃုတၢ်ကူၣ်ဘၣ်ကူၣ်သ့နာ်က့န့ၣ် နမၤန့ၢ်ကျိၤမၤန့ၢ်စ့မ့ၢ်နီၤ. ဘၣ်မနုၤဃိလဲၣ်န့ၣ် တၢ်လၢကၠိန့ၣ် အန့ၣ်အဒိလီၤမ့ၢ်နီၤ. ကၠိန့ၣ်မ့ၢ်တၢ်ကူၣ်ဘၣ်ကူၣ်သ့လၢပမ့ၢ်တဲန့ၣ် is not optional မ့ၢ်နီၤ. ဘၣ်မနုၤဃိလဲၣ် မ့ၢ်တၢ်လၢအရ့ဒိၣ်တၢ်ကူၣ်ဘၣ်ကူၣ်သ့န့ၣ် အဃိန့ၣ် ယအဲၣ်ဒိးသံကွၢ်ပခိၣ်ပနၢ်သ့ၣ်တဖၣ်ညါ မ့ၢ်နီၤ, လၢပထံလီၢ်ကီၢ်ပူၤန့ၣ် ပကစးထီၣ်သူၣ်လီၤပထံပကီၢ်ဒီးတၢ်လဲၤထီၣ်လဲၤထီအဂီၢ်န့ၣ် ပကစးထီၣ်အီၤလၢမုၢ်ကျိၤဝဲၤကွာ် မ့တမ့ၢ်ဘၣ်ဟီဒီး ကၠိတၢ်ကူၣ်ဘၣ်ကူၣ်သ့ ဖၠၣ်စိမိၤ university သ့ၣ် အတၢ်ရဲၣ်တၢ်ကျဲၤလဲၣ်မ့ၢ်နီၤ. ဒုးအိၣ်ထီၣ်ဆိ တၢ်ကူၣ်ဘၣ်ကူၣ်သ့အလီၢ်, ကၠိသ့ၣ်တဖၣ်ညါအလီၢ်, ဃုကျဲသ့ၣ်တဖၣ်ညါ ပသ့ၣ်ညါလီၤတညီဘၣ်မၤလိတၢ်မ့ၢ်ဧါ. နာ်က့န့ၣ် ပကဘၣ်ဂုာ်ကျဲးစၢးဟ့ၣ်လီၤပသး ထိကျိၣ်ထိစ့ ဃုကျိၣ်ဃုစ့လၢ ကဆီလီၤဘၣ်ကၠိ, ပှၤဖိသၣ်သ့ၣ်တဖၣ်ညါကမၤလိဘၣ်တၢ်, ပှၤကူၣ်ဘၣ်ကူၣ်သ့တဖၣ်ညါကဟဲနုာ်ဟံးန့ၢ်တၢ်ခွဲးတၢ်ယာ်လၢ ကဟ့ၣ်တၢ်သိၣ်လိမၤလိန့ၢ်တၢ်. ဘၣ်မနုၤဃိလဲၣ်န့ၣ် မုၢ်တနံၤန့ၣ် ကၠိန့ၣ်မ့ၢ်နီၤ ကဒုးအိၣ်ထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ညါ လၢကမၤတၢ်လၢမုၢ်ကျိၤဝဲၤကွာ်မ့ၢ်ဂ့ၤ, တၢ်ပၢတၢ်ပြးမ့ၢ်ဂ့ၤ, မ့ၢ်နီၤ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ဒီးဆူညါတၢ်ကူၣ်ဘၣ်ကူၣ်သ့တၢ်လဲၤထီၣ်လဲၤထီမ့ၢ်ဂ့ၤန့ၣ်နီၤ စးထီၣ်အသးလၢတၢ်ကူၣ်ဘၣ်ကူၣ်သ့ကၠိဖၠၣ်စိမိၤသ့ၣ်တဖၣ်ညါလီၤမ့ၢ်ဧါ. မ့ၢ်တၢ်လၢအရ့ဒိၣ်ဘၣ်. မ့ၢ်တၢ်လၢအရ့ဒိၣ်လီၤ. မ့ၢ်တၢ်လၢအရ့ဒိၣ်န့ၣ် မုၢ်ကျိၤဝဲၤကွာ်, မ့ၢ်အရ့ဒိၣ်န့ၣ်မုၢ်ကျိၤဝဲၤကွာ် ဘၣ်မနုၤဃိလဲၣ်န့ၣ် ပှၤသ့ၣ်တဖၣ်ညါန့ၣ် ပှၤတၢ်ကူၣ်ဘၣ်ကူၣ်သ့ ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်နီၤ ကမၤတၢ်သ့ ကမၤတၢ်ဘၣ် ဒီးကဒုးလၢပှဲၤဝဲဒၣ်မုၢ်ကျိၤဝဲၤကွာ်တၢ်ဖံးတၢ်မၤလီၤမ့ၢ်နီၤ. မုၢ်ကျိၤဝဲၤကွာ်တၢ်ဖံးတၢ်မၤ ပှၤကူၣ်ဘၣ်လိာ်ဝဲ ပှၤကူၣ်ဘၣ်ကူၣ်သ့ ပှၤတီပှၤလိၤ လၢကဘၣ်အိၣ်ဒီးတၢ်သိၣ်လိတၢ်မၤလိမ့ၢ်ဧါ. ယကနၢ်ပၢၢ်တၢ်ဖံးတၢ်မၤသ့န့ၣ် နီၢ်ကဘၣ်ဟဲခီဖျိတၢ်ကူၣ်ဘၣ်ကူၣ်သ့လီၤ. နလဲၤကပာ်ကွံာ်တၢ်ကူၣ်ဘၣ်ကူၣ်သ့တသ့ဧါနီၤ. ပကွၢ်လၢပထံလီၢ်ကီၢ်ပူၤန့ၣ် ကၠိတဖျၢၣ်တဖျၢၣ်တဖျၢၣ်န့ၣ်မ့ၢ်နီၤ အိၣ်ဘှံးဖျၢၣ်တသ့ၣ်ညါမ့ၢ်နီၤ. ယဆိကမိၣ် university ဒုးပတီၢ်ဒုးတအိၣ်ဒံးဘၣ်နီၤ. အဝဲဘၣ်ဆၣ်သနာ်က့န့ၣ် ကၠိတီၢ်ဖုၣ်တီၢ်ထီသ့ၣ်ကအိၣ် ဘၣ်ဆၣ်ကၠိသ့ၣ်တဖၣ်ညါမ့ၢ်တၢ်လၢအရ့ဒိၣ်လီၤ. ဒီး it's not optional မ့ၢ်နီၤ. တမ့ၢ်တၢ်လၢနကမၤသ့တမၤသ့တမ့ၢ်ဘၣ်နီၤ. တၢ်လၢကၠိန့ၣ်အရ့ဒိၣ်တရ့ဒိၣ်မ့ၢ်နီၤ. သုဆိကမိၣ်ကွၢ်ကၠိဒီး မုၢ်ကျိၤဝဲၤကွာ် စဲးဖီကဟၣ်သ့ၣ် တၢ်ဖိတၢ်လံၤ သူၣ်လီၤတၢ်ပှၤဃုအကျိၤဃုစ့ တၢ်ဖံးတၢ်မၤသ့ၣ်တဖၣ်န့ၣ် ကၠိဒီးတၢ်သူၣ်ထီၣ်သ့ၣ်တဖၣ်ညါအရ့ဒိၣ်ဖဲလဲၣ်မ့ၢ်နီၤ. အဃိန့ၣ် တၢ်သူၣ်ထီၣ်သ့ၣ်တဖၣ်ညါလၢဘၣ်တၢ်လဲၤဒွဲၣ်အူအီၤန့ၣ်မ့ၢ်နီၤ ပမ့ၢ်တဲန့ၣ် ပှၤမ့ၢ်မၤဟးဂီၤအီၤန့ၣ် အသွဲကကဲထီၣ်ဖးဆူၣ်ဖးဆါဒီးကလီၤမူလီၤမၢ်ဝံၤလီၤမ့ၢ်နီၤ. ဘၣ်ဆၣ်တၢ်ကူၣ်ဘၣ်ကူၣ်သ့န့ၣ်နီၤ ကၠိန့ၣ် ပှၤမ့ၢ်မၤဟးဂီၤဘၣ်ဆၣ်သနာ်က့န့ၣ်မ့ၢ်နီၤ ကမၤဟးဂီၤန့ၢ်ဝဲဒၣ်ထဲဒၣ် တၢ်သူၣ်ထီၣ်ဒီးလံာ်လဲၢ်ကၠိဘိသ့ၣ်လီၤ. မ့မ့ၢ်တၢ်ကူၣ်ဘၣ်ကူၣ်သ့န့ၣ် မၤဟးဂီၤဝဲတန့ၢ်ဘၣ်နီၤ. မ့ၢ်ဘၣ် အရ့ဒိၣ်ဝဲမ့ၢ်ဧါ. အဃိန့ၣ် ဆိကမိၣ်ပဲာ်ထံနီၤဖးသကိးမ့ၢ်နီၤ ဒီပုၢ်ဝဲၢ်သ့ၣ် တၢ်လၢပကြၢးမၤမ့ၢ်နီၤ တၢ်လၢပကြၢးဟ့ၣ်စုနဲၣ်ကျဲ မ့ၢ်ဟ့ၣ်ဂံၢ်ဟ့ၣ်ဘါ မ့ၢ်ဟ့ၣ်ကူၣ်ဟ့ၣ်ဖးဝဲဒၣ်ပခိၣ်နၢ်သ့ၣ်တဖၣ်ညါန့ၣ်မ့ၢ်နီၤ တၢ်ရ့ဒိၣ်လၢပကြၢးမၤ တၢ်ရ့ဒိၣ်လၢပတကြၢးမၤဘၣ်န့ၣ်မ့ၢ်နီၤ ဒ်သိးဒီးကထံၣ်သ့ၣ်ညါက့ၤ ကပာ်လုၢ်ပာ်ပှ့ၤတၢ်ကူၣ်ဘၣ်ကူၣ်သ့ ဒ်သိးပှၤထံဂုၤကီၢ်ဂၤလဲၤထီၣ်လဲၤထီဒီး ပဝဲန့ၣ်က့ ပကလဲၤထီၣ်လဲၤထီဝဲသ့အဂီၢ်မ့ၢ်နီၤ. မုၢ်ဆါနံၤညါအံၤန့ၣ် ပဝဲဒၣ်ပှၤကညီန့ၣ်မ့ၢ်နီၤ ထဲပကျိာ်ဒၣ်ဝဲန့ၣ် ပကတိၤနနၢ်ပၢၢ်တမျိုး ယနၢ်ပၢၢ်တမျိုး ပ official language မ့ၢ်တအိၣ်လၢၤဘၣ်နီၤ. တနီၤနီၤန့ၣ် လဲၤဖးလံာ်စီဆှံပူၤဒီး translate ဝဲတမျိုးမ့ၢ်နီၤ. တၢ်ကတိၤဂီၤသဲအဖျၢၣ်အသီတဘၣ် ထီၣ်သီဒီးအါမျိုးမ့ၢ်နီၤ preposition နနၢ်ပၢၢ် ယနၢ်ပၢၢ် ထးခီတဲမျိုး လၢခီတဲတမျိုး မ့ၢ်နီၤ ငဲငါလီၤသးအိၣ်နီၤ အဟါ အလါအဟ့ မ့ၢ်နီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီးနီၤ တၢ်ကူၣ်ဘၣ်ကူၣ်သ့မ့ၢ်တၢ်လၢအရ့ဒိၣ်လီၤ. မ့ၢ်တၢ်လၢကဒုးအိၣ်ဒီးပှၤလုၢ်ဒိၣ်ပှ့ၤဒိၣ်, ကဒုးအိၣ်ဒီးတၢ်ဖံးတၢ်မၤလၢအိၣ်ဒီးလုၢ်ဒိၣ်ပှ့ၤဒိၣ်, ကဒုးအိၣ်ဒီးပှၤတၢ်သမူတဖျၢၣ်လၢ တၢ်လဲၤထီၣ်လဲၤထီ, တၢ်ဒိၣ်ထီၣ်လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်သမူအလုၢ်အပှ့ၤမ့ၢ်ဂ့ၤ ထီထီၣ်ထီထီၣ်မ့ၢ်ဧါ. ဒီးတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤနီၤ. အဃိန့ၣ် တၢ်သ့ၣ်ညါနၢ်ပၢၢ်လၢပှၤတဂၤန့ၣ် အဃိန့ၣ် တၢ်ကူၣ်ဘၣ်ကူၣ်သ့အရ့ဒိၣ်မးဒီပုၢ်ဝဲၢ်မ့ၢ်ဘၣ်. အဲၣ်ဒိးတဲလီၤမ့ၢ်နီၤ ခိၣ်မံၤလၢခံန့ၣ် ကွၢ်ဆိကမိၣ်တစဲးဖိမ့ၢ်နီၤ တၢ်ဖံးတၢ်မၤလၢပမၤအီၤန့ၣ် အရ့ဒိၣ်ဖဲလဲၣ် အရ့ဒိၣ်ဖဲလဲၣ် မ့ၢ်နီၤ. မုၢ်ကျိၤဝဲၤကွာ်သ့ၣ်တဖၣ်ညါ သုမ့ၢ်ထံၣ်လၢအရ့ဒိၣ်ဒီး မ့ၢ်နီၤ ပှၤမ့ၢ်မၤဟးဂီၤဒီးကလီၤမုၢ်လီၤမၢ်လီၤ. မ့ၢ်ပာ်ဃုာ်ဒီးသုဒီးသုကလီၤမၢ်ပှၢ်ပှၤခံလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် မ့မ့ၢ်ကၠိသ့ၣ်ဖၠၣ်စိမိၤသ့ၣ်န့ၣ်နီၤ နထိၣ်သတြီၤကွၢ်တၢ်သူၣ်ထီၣ်န့ၣ်မ့ၢ်နီၤ ထိၣ်သတြီၤသးဒီးမုၢ်ကျိၤဝဲၤကွာ်တၢ်ဖံးတၢ်မၤမးတသ့ဘၣ်နီၤ. ဘၣ်ဆၣ်သနာ်က့နီၤ ကၠိန့ၣ်ပှၤမ့ၢ်မၤဟးဂီၤန့ၣ်မ့ၢ်နီၤ ကဟးဂီၤထဲတၢ်သူၣ်ထီၣ်လီၤနီၤ. မ့မ့ၢ်တၢ်ကူၣ်ဘၣ်ကူၣ်သ့န့ၣ် တလီၤမၢ်နီတဘျီဘၣ်နီၤ. မ့ၢ်ဧါ. အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤဒီးနီၤ ကွၢ်ဆိကမိၣ်ဒီးပဲာ်ထံနီၤဖးသကိးလိာ်သးပတစဲးတစဲးမ့ၢ်နီၤ လၢတၢ်လၢပကမၤအီၤန့ၣ်မ့ၢ် ယကတဲတၢ် ယကတဲလၢခံလီၤနီၤ ဒ်ယံာ်ဒ်ထီဒီးလီၤမ့ၢ်နီၤ. ဘၣ်ဆၣ်သနာ်က့ဒီး okay မ့ၢ် တဟါညါပှဲၤလီၤမ့ၢ်နီၤ. ကွၢ်ဆိကမိၣ်ပဲာ်ထံနီၤဖးမ့ၢ်နီၤ လၢသုတၢ်သ့ၣ်ညါတၢ်ကူၣ်ဘၣ်တၢ်ဆါလၢအိၣ်ဒီးသုခဲလၢာ်ခဲဆ့န့ၣ်မ့ၢ် သူအီၤ လၢသုကကွၢ်ဝဲဒၣ်တၢ်အိၣ်သးတၢ်ကဲသးလၢမုၢ်မဆါတနံၤညါန့ၣ်မ့ၢ် တၢ်မၤသးဒ်လဲၣ်မ့ၢ်နီၤ. အဃိန့ၣ် ဒီးဂုာ်ကျဲးစၢးတဂၤလၢပလီၢ်ပကျဲပသနၢၣ်လၢအဂ့ၤကတၢၢ် အီ ဘၣ်ဃးဒီး တၢ်ဂ့ၢ် update လၢသရၣ်ခုၣ်ထံဖီဒီး ထူကပီၤန့ၣ်မ့ၢ်နီၤ လၢပှၤဖီၣ်မဟါကယတဲထွဲန့ၣ်မ့ၢ်နီၤ အဝဲဒၣ်န့ၣ်မ့ၢ်လီၤမ့ၢ်နီၤ ပှၤဖီၣ်အီၤဒီးပှၤပာ်လၢသုးက့န့ၣ်မ့ၢ်နီၤ ဖဲလဲၣ်တီၤဖဲလဲၣ်တီၤဒုးတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့န့ၣ် ဖဲပှၤလဲၤဖီၣ်အဆၢကတီၢ်န့ၣ်မ့ၢ်နီၤ အိၣ်ဒီးတၢ်မၤဘၣ်ဒိဘၣ်ထံးလိာ်သးမ့ၢ်နီၤ. တၢ်ဂ့ၢ်အီၤန့ၣ်လီၤဂာ်ဒ်သိးဒီးအဝဲဒၣ်န့ၣ် ပှၤပာ်ဒံးပာ်ကမၣ်လၢမ့ၢ်ဝဲဒၣ်ပှၤ KTLA အတၢ်မဲာ်ချံမ့ၢ်နီၤ ယအဲၣ်ဒိးတဲထွဲန့ၣ်မ့ၢ်နီၤ ကဲဝဲဒၣ်ပှၤ KTLA တၢ်မဲာ်ချံန့ၣ် မၤတၢ်ကမၣ်မနုၤလဲၣ်မ့ၢ်နီၤ လၢပပှၤကညီကဒဲကဒဲဝဲဒၣ်ဝဲအကျါမ့ၢ်နီၤ. ပယီၤဖီၣ်မံန့ၣ်ဒီး ပယီၤမံထိၣ်တံၢ်တီတံၢ်ဒီး တုၤလၢ ခိၣ်ကၢ်ခါကၢ် နၢ်ဝ့ၣ် ဃံကူဃံကၢ်ယဲန့ၣ်ဒီး ပကသးအုးမ့ၢ်နီၤ ပကဆိကမိၣ်ဒ်တမျိုးဒံးမ့ၢ်နီၤ လၢအပှၤကရၢမၤတၢ်ကမၣ်လီၤမၤတကြၢးဘၣ် ကဲဝဲဒၣ်ဒုၣ်ဒါ အတၢ်မဲာ်ချံ ဘၣ်ဆၣ်လၢပပှၤကညီကဒဲကဒဲအကျါဟီန့ၣ်နီၤ မ့ၢ်ဝဲဒၣ် KTLA လီၤ KNLA က့မ့ၢ်ပှၤကညီလီၤနီၤ ဘၣ်ဖီၣ်သးမၤဘၣ်ဒိလိာ်သး ဒီးပာ်ဒံးပာ်ကမၣ် လီၤဂာ်ဒ်ပာ်ဒံးပာ်ကမၣ်အသးမ့ၢ် လီၤဂာ်ဒ်ပထီဒုၣ်ဒါလီၤပသးလံမ့ၢ်နီၤ. အဝဲဒၣ်ခီဖျိလၢနမၤဝဲဒၣ် နကဲ KTLA တၢ်မဲာ်ချံအဃိန့ၣ် နထီဒုၣ်ဒါဝဲဒၣ်ပ KNU အဃိန့ၣ် လီၤဂာ်ဒ်သိးဒီး KTLA KNU န့ၣ် ထီဒုၣ်ဒါလိာ်သးလံမ့ၢ် တၢ်မၤဒ်န့ၣ်တဖၣ်မ့ၢ်နီၤ. မ့ၢ်ကဲဒ်န့ၣ်ဒီးမ့ၢ်နီၤ လီၤဂာ်ဒ်သိးဒီးနပာ်ဖျါထီၣ်ဝဲဒၣ် နထဲလီၤတဲာ်ဝဲနဆူၣ်တဘိ ဒီးပထံၣ်ဝဲဒၣ်နဖံးနညၣ် နသွံၣ် နယီၢ်န့ၣ်မ့ၢ် လၢနမ့ၢ်ဝဲဒၣ်ပှၤလၢ တဘၣ်လိာ်ဒီး KTLA ဘၣ် ဒီးနထီဒါဝဲဒၣ် KTLA အဃိန့ၣ်ဒီး ကွၢ်ဖဲတဂၤလၢပထံၣ်နီၤဖးဘၣ်လီၤမ့ၢ်နီၤ. အဃိန့ၣ် ခဲခဲအံၤန့ၣ်နီၤ ပှၤဖီၣ်ဃာ်အီၤ ပှၤတပျၢ်အီၤဒံးဘၣ်နီၤ. အဒီပုၢ်ဝဲၢ်မိၢ်ပၢ်တံၤသကိးသ့ၣ်တဖၣ်ညါ အိၣ်ခိးကွၢ်လၢ်အီၤနီၤ. ဒ်အဝဲမ့ၢ်ပှၤထံဖိကီၢ်ဖိသဘျ့တဂၤနာ်က့ဒီး ပနၢ်ပၢၢ်သ့လီၤ. အထံအကီၢ်န့ၣ်မ့ၢ်ထံသဘျ့ကီၢ်သဘျ့ဘၣ်အဃိန့ၣ် အဝဲကဘၣ်အိၣ်လၢ ကဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်နီၤ. အဃိန့ၣ် ဖဲတၢ်လၢကဘၣ်ကွၢ်ဆၢၣ်မဲာ်ဒီး ကဘၣ်မ့ၢ်အဘူးအတီၢ်လီၤမ့ၢ်နီၤ. မ့ၢ်သံဂ့ၤမ့ၢ်မူဂ့ၤဒီး နာ်က့န့ၣ် တၢ်ဂ့ၢ်တၢ်အၢဒုး ပထံၣ်သ့ၣ်ညါနၢ်ပၢၢ်အီၤသ့လီၤမ့ၢ်ဧါ. အဃိန့ၣ်ဒီး အခဲခဲဒုး ဒိးသန့ၤထီၣ်က့ၤသးလၢ KNU လီၤမ့ၢ်နီၤ. သုကဆဲးပာ်သုသးဒ်အံၤဧါ လၢ ပာ်ဝဲဒၣ် သုကပာ်သုသးလၢ KTLA မ့ၢ်ဝဲသုဒုၣ်သုဒါ အမဲာ်ချံဒၣ်လဲာ်န့ၣ် သုဘၣ်ဖီၣ်အီၤဒီးမၤအၢမၤသီအီၤဝံၤဒီး ပာ်အီၤလၢမ့ၢ်ပှၤမၤကမၣ်တၢ်ဖိ အပတီၢ်န့ၣ်မ့ၢ်နီၤ. ပကပာ်ဒုၣ်ပာ်ဒါလိာ်သးထဲထဲညါမ့ၢ်နီၤ. မ့တမ့ၢ်ပျၢ်ကွံာ်ပှၤဂ့ၤ ဟ့ၣ်သဘျ့ပှၤတဂၤဝံၤမ့ၢ်နီၤ. ဘၣ်မနုၤဃိလဲၣ်န့ၣ် အဝဲတမ့ၢ်ဝဲဒၣ်မ့ၢ်အီၤလၢတၢ်မဲာ်ချံဘၣ်မ့ၢ်နီၤ. အစှၤကတၢၢ်န့ၣ် မ့ၢ်ဝဲဒၣ် KTLA တၢ်မဲာ်ချံလီၤ. အဃိန့ၣ် ကဲထီၣ်တၢ်ကမၣ်လၢသုဂီၢ်ဖးဒိၣ်ဖးဆါညါမ့ၢ်နီၤ. မ့ၢ်မၤကမၣ်တၢ်မနုၤန့ၣ်ဒီးတဲဘၣ်နီၤ. အဝဲမ့ၢ်မၤကမၣ်တၢ်န့ၣ် ဒုးသ့ၣ်ညါဘၣ်က့ၤထံဖိကီၢ်ဖိ ဒီးစံၣ်ညီၣ်အီၤ ဒ်သိးဒီးအတၢ်ကမၣ်ဒၣ်ဝဲန့ၣ်မ့ၢ်နီၤ. လၢအကြၢးအဘၣ်ဒၣ်ဝဲလၢအတၢ်ကမၣ်ဒၣ်ဝဲန့ၣ်ဒီး စံၣ်ညီၣ်အီၤ သုစံၣ်ညီၣ်အီၤသ့လီၤ. အဝဲမ့ၢ်မၤကမၣ်တၢ်န့ၣ် ဘၣ်ဆၣ်အဝဲတၢ်ကမၣ်မ့ၢ်တအိၣ်ဘၣ်န့ၣ်နီၤ သ့ၣ်ညါနီၤ တၢ်ခဲလၢာ်ခဲဆ့န့ၣ်မ့ၢ်ဒၣ်သုတၢ်ကမၣ်လီၤမ့ၢ်နီၤ. အဝဲတၢ်ကမၣ်မ့ၢ်တအိၣ်ဘၣ်န့ၣ်မ့ၢ်နီၤ အဝဲမ့ၢ်ဘၣ်န့ၣ် မ့ၢ်ဝဲဒၣ်သုတၢ်ကမၣ်န့ၣ်လီၤ. သုစံၣ်တဘူးဘၣ် တၢ်န့ၣ် တၢ်ဆီတလဲလိာ်သးလီၤမ့ၢ်နီၤ. အဃိန့ၣ် သုတူၢ်လိာ်သ့တူၢ်လိာ်တူၢ်လိာ်မ့ၢ်တသ့ဒီးမၤတဘၣ်ဘၣ်. နာ်က့န့ၣ် ပှၤထံဖိကီၢ်ဖိထံၣ်သ့ၣ်ညါနၢ်ပၢၢ်လီၤ. အဃိန့ၣ်ဒီး ပဆၢမုၢ်လၢ်စ့ၢ်ကီးလၢခံ ပသရူးသရၣ်မ့ၢ်ဂ့ၤ ပှၤခံဂၤအံၤမ့ၢ်နီၤ ခုၣ်ထံဖီဒီး ထူကပီၤအံၤမ့ၢ် ကဟဲက့ၤဘၣ်လၢအဟံၣ်ဂ့ၤဂ့ၤဝါဝါ ပူၤဖျဲးဒီး တၢ်ဘၣ်ဒိဘၣ်ထံးမ့ၢ်နီၤ ဟဲက့ၤအိၣ်က့ၤ ဆိးက့ၤ ဒီးဆဲးအိၣ်မူက့ၤသးသမူခါဆူညါ မ့ၢ်နီၤ လၢ ဒ်ပှၤဟီၣ်ခိၣ်ဖိဒီးအဝဲတၢ်ခွဲးယာ်လၢကမူသ့ကမၤသ့န့ၣ်မ့ၢ်နီၤ ပဆၢထံၣ်ဆၢက့ၤဘၣ်က့ၤအဝဲဆူဟံၣ်မ့ၢ်နီၤ န့ၣ်မ့ၢ်ဝဲဒၣ် ပတၢ်ပာ်ဖျါပတၢ်ဒိးသ့ၣ်ညါလီၤသးဒီးပတၢ်ဆၢမုၢ်လၢ်လီၤမ့ၢ်နီၤ. တမ့ၢ်လၢပအဲၣ်ဒိးသးဟ့ပှၤနီတဂၤနီတဒူၣ်ဘၣ်, ပတတဲဆါပှၤနီတဂၤနီတဒူၣ်ဘၣ်. အိၣ်ဘၣ်လိာ်ဘၣ်စးလိာ်သးက့ၤမ့ၢ်သ့ဒီး အိၣ်ဘၣ်လိာ်ဘၣ်စး, အိၣ်မ့ၢ်သ့ဒီးမၤနီတမံၤဘၣ်နီၤ. ขอขอบคุณครับ อาจารย์ ที่ให้ความกระจ่าง ขอให้มีความร่วมไม้ร่วมมือ และความไว้วางใจซึ่งกันและกัน ผมคิดว่าสักวันหนึ่งเราจะมีประเทศชาติเป็นของตัวเองนะครับ สู้ๆ นะครับ แน่นอนครับ ขอบคุณครับ ကရင်ပြည်နယ်မှာ ကရင် မနုၤလဲၣ် အရင် my brother ဖးပယီၤတဘၣ်အါဘၣ်နီၤ ဘၣ်က့ၤ copy ဒီးလဲၤ paste လၢ Google Dictionary မးန့ၣ် အဝဲက translate န့ၢ်ပှၤတစဲးဖိနီၤ. ကီၢ်ပယီၤန့ၣ် အဝဲ Burmese န့ၣ် translate န့ၢ်ပှၤဒီး မ့ၢ်ပှၤကညီကျိာ်ဒီး translate တန့ၢ်ဘၣ်နီၤ. ပပတီၢ်တထီၣ်ဒံးဘၣ်အဃိန့ၣ် ပတၢ်ကူၣ်ဘၣ်ကူၣ်သ့န့ၣ် ပဘၣ်ပာ်လုၢ်ပာ်ပှ့ၤ မုၢ်တနံၤန့ၣ်က့န့ၣ် ပမၤန့ၢ်ပမၤန့ၢ်မး. အဃိန့ၣ် တၢ်ခဲလၢာ်ခဲဆ့ ကးလၢတၢ်ကူၣ်ဘၣ်ကူၣ်သ့လီၤနီၤ. မ့ၢ်ဧါ. Okay ပှဲၤဒီးတနၤညါစဲးခံဒိၣ်ဘၣ်နီၤ တနၤညါတၢ်မၤအါအဃိန့ၣ် အဝဲ လဲၤက့ၤဖံးမၤဟဲက့ၤဟဲအဃိန့ၣ် တၢ်ဘျုးဒိၣ်မးလီၤမ့ၢ်နီၤ. အဝဲ လဲၤဟဲကွၢ်သကိးလိာ်သးမ့ၢ်နီၤ မ်သုကအိၣ်မုာ်ဆိးပၢၤ အိၣ်ဆူၣ်အိၣ်ချ့ သးဟးဂူာ်သးဟးဂီၤတဂ့ၤ တံၤစၢ်လိာ်သးသံဟီတဂ့ၤနီၤ. ပမ့ၢ်ပှၤကညီကဒဲကဒဲလီၤနီၤ. သုတံၤသုသကိးလၢသုခိၣ်သုဃၢၤဒီးပှၤအဂုၤအဂၤသ့ၣ်တဖၣ်ညါန့ၣ် အိၣ်အါမးမ့ၢ်နီၤ, လၢကတိၤဒီးတလိၤသုနၢ်တဘၣ်သုနၢ်မးန့ၣ်ဒီး တဘၣ်ဟံးဃာ်အီၤတဂ့ၤမ့ၢ်နီၤ, တဘၣ်ပာ်ကဲလၢ သုမ့ၢ်အိၣ်ဆၣ်လၢကဒုးအိၣ်ဒီးတၢ်သးဟ့တဂ့ၤမ့ၢ်နီၤ, မ့မ့ၢ်ဟီန့ၣ် ပှၤလၢ ပတၢ်နာ်တမံၤဃီန့ၣ် အိၣ်ဒီဒူၣ်မ့ၢ်နီၤ, ပဘၣ်ကွၢ်ပှၤလၢသ့ၣ်တဖၣ်ညါန့ၣ်အဂီၢ်မ့ၢ်နီၤ, ဒ်သိးဒီး ကမ့ၢ်တၢ်ဂံၢ်တၢ်ဘါလၢပကလဲၤသကိးတၢ်ခါဆူညါအဂီၢ်မ့ၢ်ဧါနီၤ. God bless you too all. Yo, thank you so much for the night. Okay, that's it. It's late at night, so I gotta go to bed, okay, man. Good luck, good luck to you all, Karen people. You know, keep fighting, keep pursuit, you know, always to our Kawthoolei country. All right. Peace, peace. Peace out, peace out, bro. Sis.